တနံၤညါအံၤ ပကမၤလိသကိးလံာ်စီဆှံဖဲ လံာ်ယိၤဟၣ်ခိၣ် 16 ဆၢဖိ 7 တုၤလၢ 8, ယကဖးထီၣ်ဆိ, ဘျီဒုးတၢ်ဂ့ၢ်ခိၣ်တီဖဲလဲၣ်တတီၤလဲၣ်ပကတဲ. လံာ်ယိၤဟၣ်ခိၣ် 16 ဆၢဖိ 7 တုၤလၢ 8, ဘၣ်ဆၣ်ဒီးယစံးဘၣ်သုလၢတၢ်မ့ၢ်တၢ်တီ, ယလဲၤတၢ်န့ၣ် မ့ၢ်အဂ့ၤဒၣ်တၢ်လၢသုဂီၢ်လီၤ. အဂ့ၢ်ဒ်အံၤ, ယမ့ၢ်တလဲၤဘၣ်ဒီး, ပှၤမၤစၢၤတၢ်တဂၤ တဟဲဘၣ်ဆူသုအိၣ်ဘၣ်. မ့မ့ၢ်ယမ့ၢ်လဲၤဒီး, ယကမၢအဟဲလီၤဆူသုအိၣ်လီၤ. ဒီးတုၤအဟဲဝဲဒီး, ကသိၣ်ဃီၣ်ဟီၣ်ခိၣ်လၢတၢ်ဒဲးဘးအဂ့ၢ်, ဖဲဖဲလီၤ ပကမၤလိဘၣ်ဃးဖဲဖဲ, ကသိၣ်ဃီၣ်ဟီၣ်ခိၣ်လၢတၢ်ဒဲးဘးအဂ့ၢ်, ဒီးလၢတၢ်တီတၢ်လိၤအဂ့ၢ်, ဒီးလၢတၢ်စံၣ်ညီၣ်အဂ့ၢ်, ဖဲအိၣ်ဝဲဒၣ်သၢထံၣ်, တၢ်ဒဲးဘးအဂ့ၢ်, တၢ်တီတၢ်လိၤအဂ့ၢ်, ဒီးတၢ်စံၣ်ညီၣ်အဂ့ၢ်. လံာ်စီဆှံတီၤန့ၣ် ကစၢ်ယ့ၣ်ၡူးခရံာ်ကတိၤတၢ်နီၤ, ဒီးပျဲၢ်ဘီၣ်တဲဒၣ် မ့ၢ်တၢ်ဂ့ၤဒိၣ်လၢသးကက့ၤ, ဒီးသးက့ၤလီၤန့ၣ် သးကဆှၢလီၤပှၤလၢဟဲမၤစၢၤနၤ, ပှၤလၢဟဲမၤစၢၤတၢ်အီၤဒ်မ့ၢ်ဝဲဒၣ်ယွၤသးစီဆှံ, ဒီးယွၤသးစီဆှံကစၢ် တုၤအဟဲန့ၣ်န့ၣ် အဝဲကမၤမတၤလဲၣ်, ယွၤသးစီဆှံကစၢ်န့ၣ် ကသိၣ်ဃီၣ်ဟီၣ်ခိၣ်တဲဝဲဒၣ်, ကသိၣ်ဃီၣ်ဟီၣ်ခိၣ်လၢ ကလီၤဝါကျိာ်န့ၣ် ကိးဝဲဒၣ် convince, က convince ဝဲဒၣ်ပှၤဟီၣ်ခိၣ်ဖိ, ကသိၣ်ဃီၣ်ဝဲဒၣ်ပှၤဟီၣ်ခိၣ်ဖိ, ဒီးကသိၣ်ဃီၣ်တခါအံၤန့ၣ်န့ၣ် အခီပညီဒ်လဲၣ်, တၢ်ပကဟဲမၤလိသကိးတၢ်ဂ့ၢ် တနံၤညါအံၤ ဘၣ်ထွဲဒီးတၢ်ဂ့ၢ်တခါအံၤ, ပသ့ၣ်ညါလံ ယွၤသးစီဆှံကသိၣ်ဃီၣ်, နာ်က့ဟီဒုးကသိၣ်ဃီၣ်ဒ်လဲၣ် ပကတဲအါထီၣ်အဂ့ၢ်, ဒီးကဟဲသိၣ်ဃီၣ်ဝဲဒၣ်ဟီၣ်ခိၣ်န့ၣ်လၢ တၢ်သၢမံၤမုၢ်ကန့ၣ် တၢ်ဒဲးဘးအဂ့ၢ်, တၢ်တီတၢ်လိၤအဂ့ၢ်ဒီး တၢ်စံၣ်ညီၣ်အဂ့ၢ်, တၢ်သၢမံၤ. ဘၣ်မနုၤဃိလဲၣ် လၢဟီၣ်ခိၣ်ချၢအံၤန့ၣ်န့ၣ် နမ့ၢ်ပာ်သူၣ်ပာ်သးပှၤဟီၣ်ခိၣ်ဖိန့ၣ် အဝဲအအိၣ်မူဝဲဒၣ်လၢ sense, အဝဲအအိၣ်မူ ညီနုၢ်ဝဲဒၣ်လၢတၢ်လၢအထံၣ် တၢ်လၢအပလၢၢ်ဘၣ်ဝဲ, five senses မ့ၢ်ဧါ, တၢ်လၢအထံၣ်ဝဲ, အပလၢၢ်ဘၣ်ဝဲ, အဖီၣ်ဘၣ်ဝဲ, အအီၣ်ဘၣ်ဝဲ, အလ့ၣ်ဘၣ်ဝဲ, အနၢဘၣ်ဝဲ. အဃိန့ၣ် နမ့ၢ်ပာ်သးပှၤဟီၣ်ခိၣ်ဖိန့ၣ်န့ၣ် နမ့ၢ်ကနၣ်ကတိၤတၢ်န့ၣ် နလဲၤအိၣ်ဝဲလၢ ပှၤလၢ ပှၤမုၢ်ဆ့ၣ်မုၢ်ဂီၤ, ပှၤတစူၢ်တနာ်တၢ်, ပှၤခရံာ်ဖိ အါဒံအါဂၤအကျါဒၣ်လဲာ်, နမ့ၢ်ကနၣ်န့ၣ် အါတက့ၢ်တၢ်ဂ့ၢ်ခိၣ်တီန့ၣ် အဝဲကကီၣ်ကးဘၣ်ဃးဒီး စ့, ကကီၣ်ကးဘၣ်ဃးဒီးစ့မ့ၢ်ဂ့ၤ, ဘၣ်ဃးဒီးက့ၢ်ဂီၤ, အ့ၣ် ပှၤတဂၤန့ၣ်န့ၣ် က့ၢ်ဂီၤဂ့ၤရၣ်, အ့ၣ် ပှၤန့ၣ်အဘိဂ့ၤမး, ပှၤတဂၤန့ၣ်န့ၣ် အ့ၣ် ယဲယဘီၣ်လီၤလံ, အ့ၣ် ယဲယဃဲၤလီၤလံ, ကီၣ်ကးဒီးစ့ဒီးက့ၢ်ဂီၤ ဘၣ်ဃးဒီး တၢ်စုလီၢ်ခီၣ်ခိၣ် တၢ်ပီးတၢ်လီလၢဟီၣ်ခိၣ်ချၢအံၤ, ပှၤတဲဘၣ်ဃးဒီးတၢ်မုာ်တၢ်လၤ ပှၤတဲဘၣ်ဃးဒီး မတၤလဲၣ် တၢ်ဂဲၤလိာ်ကွဲ, ပှၤထူဘီလိဧါ, ပှၤပိာ်ပြၢဘီလိဧါ, ပှၤတဲဘၣ်ဃးဒီး entertainment ဘၣ်ဃးဒီးတၢ်လၢမၤသူၣ် ပတဲလဲၣ် မၤဖှံဝဲဒၣ်ပသူၣ်ပသး entertainment ဒ်သိးလၢနကွၢ်လၢ တၢ်ဂီၤမူဧါ, တၢ်မတၤလၢမၤဖှံပသး, ပှၤတဲဘၣ်ဃးဒီးထံဂ့ၢ်ကီၢ်ဂ့ၢ်, ပှၤတဲဘၣ်ဃးဒီးတၢ်အီၣ်အဂ့ၢ်အကျိၤ, ပှၤတဲဘၣ်ဃးဒီးတၢ်ဖံးတၢ်မၤ, ပှၤတဲဘၣ်ဃးဒီး စံာ်ပျီ, ပှၤဟီၣ်ခိၣ်လီၢ်, ပှၤတဲဘၣ်ဃးဒီး ဟံၣ်ဖိဃီဖိ, တၢ်အဲၣ်ဘၢလိာ်သးမတၤ, ပှၤတဲဘၣ်ဃးဒီးကါ ချံ, ပှၤတဲဘၣ်ဒီးဆ့ကူဆ့ကၤ, ပှၤတဲဘၣ်ဒီးဟံၣ်ပူၤဃီပူၤ တၢ်ပီးတၢ်လီမတၤ, နမ့ၢ် နလဲၤဆ့ၣ်နီၤ တလိၣ်တဲတၢ်နီတမံၤဘၣ် နကနၣ်ဝဲ တတီတီဂ့ၤ, နဆ့ၣ်နီၤဝဲတၢ်လီၢ်တီၤ နကနၣ်ဝဲ ပှၤဟီၣ်ခိၣ်ဖိတဲန့ၣ်, အါတက့ၢ်အဝဲသ့ၣ်န့ၣ်န့ၣ် တဲတၢ်ဘၣ်ဃးဒီးတၢ်ဂ့ၢ်တခါအံၤ, ဘၣ်မနုၤဃိလဲၣ်န့ၣ် ပှၤဟီၣ်ခိၣ်ဖိန့ၣ် အဝဲ အအိၣ်မူ ညီနုၢ်လၢတၢ်လၢအထံၣ်ဝဲ, တၢ်လၢအဖီၣ်ဝဲန့ၣ် အဃိန့ၣ် အဝဲတဲဘၣ်ဃးဒီးတၢ်ဂ့ၢ်တခါအံၤ အဝဲညီနုၢ်ဘၣ်ဃးဒီးတၢ်ဂ့ၢ်လၢ physical တၢ်ဂ့ၢ်လၢပကွၢ်ဖျါ, ဘၣ်ဆၣ်ဒီးသုပာ်သးက့ဧါ, အဝဲသ့ၣ်တတဲဝဲဒၣ် တၢ်ဒဲးဘး, တၢ်ဂ့ၢ်ခိၣ်တီလၢမ့ၢ်ဝဲဒၣ်တၢ်ဒဲးဘး, တၢ်တီတၢ်လိၤ ဒီးတၢ်စံၣ်ညီၣ်, အဝဲသ့ၣ်တတဲနီတဘျီဘၣ် မ့ၢ်သုပာ်သးက့ဧါ. တၢ်ဂ့ၢ်ဒီဒူၣ်လၢ အဝဲသ့ၣ်တဲဝဲဘၣ်ဒီးကျိၣ်ဒီးစ့, ဘၣ်ဃးဒီးအဝဲဒၣ် မုၢ်ကပယီၤတခါတခါတခါ, ဘၣ်ဆၣ်ဒီးတၢ်သၢမံၤန့ၣ် နမ့ၢ်ပာ်သးန့ၣ်န့ၣ် ပှၤတကီၣ်ကးဝဲဘၣ်, ဘၣ်ဃးဒီးတၢ်ဒဲးဘးအဂ့ၤ, တၢ်တီတၢ်လိၤအဂ့ၤ, ဒီးတၢ်စံၣ်ညီၣ်အဂ့ၤ. ဘၣ်မနုၤဃိလဲၣ် အဘၣ်ဃးဝဲဒၣ်လၢနီၢ်သးတပၤ, ဒီးယွၤသးစီဆှံကစၢ်န့ၣ်န့ၣ် ကဟဲလၢကသိၣ်ဃီၣ်ဝဲဒၣ်ပှၤဟီၣ်ခိၣ်ဖိလၢမတၤလဲၣ်, တၢ်ဒဲးဘးအဂ့ၤ, တၢ်တီတၢ်လိၤအဂ့ၤ, ဒီးတၢ်စံၣ်ညီၣ်အဂ့ၤ. ကသိၣ်ဃီၣ်ဖဲဖဲန့ၣ် ပကနၣ်မၤသးမ့ၢ် ပှၤဟံးန့ၢ်ခီပညီမ့ၢ်ကသ့အါမံၤအါမံၤဧါ, နာ်က့ဟီဒီး တဘၣ်ဆၢတဲာ်ချ့ချ့ဒံးဘၣ်, ယကတဲနၢ်ပၢၢ်တၢ်ဂ့ၢ်ခိၣ်တီနီၢ်ကီၢ်တနံၤညါန့ၣ် မ့ၢ်ဝဲဒၣ်တၢ်တခါအံၤလီၤ. ဖဲပသူတၢ်ကတိၤလၢယွၤသးစီဆှံကသိၣ်ဃီၣ်န့ၣ် အခီပညီကကလဲၣ်, လၢကလီကလီန့ၣ် convince ဝဲဒၣ်လၢ အဝဲဒၣ်ပှၤဟီၣ်ခိၣ်ဖိလၢတၢ်ဂ့ၢ်သၢမံၤဝဲအံၤ, တၢ်ဂ့ၢ်သၢမံၤ ဘၣ်မနုၤလဲၣ်, ပှၤ နတထံၣ်ပှၤကီၣ်ကးဒီတဘျီဘၣ်, ဒီးအါတက့ၢ်ပှၤညီနုၢ်လီၤလၢတၢ်လၢကွၢ်ဖျါလၢဟီၣ်ခိၣ်ချၢအံၤ, ဒီးဖဲလံာ်မၤတၢ်ခိၣ် 17 ဆၢဖိ 31, လံာ်မၤတၢ် 17 ဆၢဖိ 31 န့ၣ်, အဂ့ၢ်ဒ်အံၤ, အဝဲပာ်ဂၢၢ်ပာ်ကျၢၤမုၢ်တနံၤလၢ အကစံၣ်ညီၣ်ဟီၣ်ခိၣ်ဒီဘ့ၣ်လၢတၢ်တီတၢ်လိၤအပူၤ ပှၤဟီၣ်ခိၣ်ဖိစံၣ်တပူၤနီတဂၤဘၣ်, ကစၢ်ယွၤပာ်ဂၢၢ်ပာ်ကျၢၤမုၢ်တနံၤဝဲန့ၣ်လံ, လၢတၢ်စံၣ်ညီၣ်မုၢ်နံၤဝဲန့ၣ်န့ၣ်, ပဝဲဒၣ်ကိးဂၤဒဲးန့ၣ်န့ၣ် ပကဘၣ် ပစံၣ်တပူၤနီတဂၤဘၣ်, မုၢ်တနံၤဝဲန့ၣ်န့ၣ် ပကဘၣ် အဝဲဒၣ်သဂၢၢ် ပကဘၣ်ကွၢ်ဆၢၣ်မဲာ်ကိးဂၤဒဲးလီၤ. ခီဖျိပှၤတဂၤလၢအဃုထၢတ့ၢ်ဝဲန့ၣ်လီၤ. ပှၤတဂၤမ့ၢ်ဒၣ်ကစၢ်ယ့ၣ်ၡူးခရံာ်, အဝဲဟ့ၣ်တ့ၢ်လံပှၤကိးဂၤဒဲးလၢတၢ်အုၣ်အသးဘၣ်ဃးဒီး တၢ်တမံၤအဂ့ၢ်ခီဖျိအဒုးဂဲၤဆၢထၢၣ်က့ၤ ပှၤဝဲန့ၣ် ခီပညီကစၢ်ယ့ၣ်ၡူးခရံာ် လၢတၢ်သံန့ၣ်လီၤ. အဃိန့ၣ် မုၢ်တနံၤန့ၣ် တၢ်စံၣ်ညီၣ်မုၢ်နံၤ, ဖဲန့ၣ် တၢ်စံၣ်ညီၣ်မုၢ်နံၤန့ၣ် ကစၢ်ယွၤတဲဝဲဒၣ်လံာ်စီဆှံပူၤနီၤ, ကလုၢ်ကထါပာ်ဖျါလၢကစၢ်ယွၤကစံၣ်ညီၣ်ဝဲဒ်လဲၣ်, ကစံၣ်ညီၣ်ဟီၣ်ခိၣ်ဒီဘ့ၣ်လၢတၢ်တီတၢ်လိၤအပူၤ. အဃိန့ၣ်န့ၣ် တၢ်သၢမံၤ တၢ်ဒဲးဘးအဂ့ၢ်, တၢ်တီတၢ်လိၤအဂ့ၢ်, တၢ်စံၣ်ညီၣ်အဂ့ၢ်, အဝဲန့ၣ်န့ၣ် ယွၤသးစီဆှံ က convince ကသိၣ်ဃီၣ်ဝဲဒၣ်ပှၤဟီၣ်ခိၣ်ဖိဘၣ်ထွဲဒီးတၢ်ဂ့ၢ်အဝဲအံၤ, ပကစးဖးလီၤလၢစံးထီၣ်ပတြၢၤခိၣ် 14 ဆၢဖိ 2 တုၤလၢ 3, စံးထီၣ်ပတြၢၤ 14 ဆၢဖိ 2 တုၤလၢ 3, ယွၤကွၢ်လီၤပှၤကညီလၢမူခိၣ်, ဒ်သိးကထံၣ်ဝဲပှၤကူၣ်သ့ကူၣ်ဘၣ်, ပှၤလၢအဘူၣ်ထီၣ်ဘါထီၣ်အီၤ, မ့ၢ်အအိၣ်တအိၣ်လဲၣ်အဂီၢ်န့ၣ်လီၤ. ဖဲအံၤန့ၣ် ယကကျိးထံကဒါအံၤလၢ ကီၤလၤဝါကျိာ်န့ၣ် တဲဒၣ်ကဲ, ကစၢ်ယွၤန့ၣ်န့ၣ် လူၤဃုကွၢ်ဝဲဒၣ်, ကစၢ်ယွၤန့ၣ် အိၣ်လၢမူခိၣ် ကွၢ်လီၤဝဲဒၣ် all mankind, ကွၢ်လီၤဝဲဒၣ် မ့ၢ်ပှၤအိၣ်တဂၤဂၤကဲလၢဟီၣ်ခိၣ်ချၢအံၤလၢ တဲဝဲဒၣ် to see if there are any who understand, ပှၤတၢ်နၢ်ပၢၢ်အိၣ်လၢအပူၤ, ဒီးပှၤလၢအဃုယွၤ, who seek God, ပှၤလၢအဃုယွၤ, မ့ၢ်အိၣ်တဂၤဂၤကဲ ဘျီဒုးအဆၢဖိ 3, ဘၣ်ဆၣ်အဝဲသ့ၣ်လဲၤကမၣ်တ့ၢ်လံခဲလၢာ်လံ. အဝဲသ့ၣ်ခဲလၢာ်ဟးဂီၤဝဲဒ်သိးသိးလီၤ. ပှၤလၢအမၤတၢ်အဂ့ၤအဘၣ်တအိၣ်နီတဂၤဘၣ်, ထဲတဂၤဧိၤဒၣ်လဲာ်တအိၣ်ဘၣ်. တအိၣ်နီတဂၤဘၣ် ပှၤဟီၣ်ခိၣ်ဖိလဲၤလၢကစၢ်ကျဲဒၣ်ဝဲ, လဲၤဒ်သိးပယီၤမုၢ်ကန့ၣ်, လဲၤလၢနီၢ်ခိတပၤလီၤ တလဲၤလၢနီၢ်သးတပၤဘၣ်. ဒီးဖဲ 2 တံၤမသ့းခိၣ် 3 ဆၢဖိ 1 တုၤလၢ 5 န့ၣ်, သရၣ်ပီလူးကွဲးဟ့ၣ်ပလီၢ်ပှၤ ကွဲးဒုးသ့ၣ်ညါပှၤ မုၢ်နံၤခံကတၢၢ်န့ၣ် တၢ်ကမၤသးဒ်လဲၣ်. ဖဲ 2 တံၤမသ့းခိၣ် 3 ဆၢဖိ 1 တုၤလၢ 5 န့ၣ်, သ့ၣ်နီၣ်ထီၣ်က့ၤလၢတၢ်ဆၢကတီၢ်အကီအခဲ ကအိၣ်ထီၣ်ဝဲလၢမုၢ်နံၤခံကတၢၢ်တဖၣ်အပူၤန့ၣ်တက့ၢ်. အဂ့ၢ်ဒ်လဲၣ်န့ၣ်, ပှၤကညီကအဲၣ်လီၤအသး, ကသူၣ်လီသးကွံစ့, ကပာ်ကဖၢလၢအသး, ဒီးပာ်ထီၣ်ထီအသး. အဝဲသ့ၣ်ကကဲထီၣ်ပှၤလၢကကတိၤဒုၣ်ဒွဲၣ်တၢ်, ပှၤလၢကတိၤဒုၣ်ဒွဲၣ်တၢ်ဆူၣ်, တဆူၣ်မိၢ်ပၢ်ဘၣ်, တဒိကနၣ်မိၢ်ပၢ် ယူးယီၣ်ပာ်ကဲမိၢ်ပၢ်လၢၤဘၣ်, တဲခီဆၢမိၢ်ပၢ်ဟူဟူလီၤ. တသ့ၣ်ညါတၢ်ဘျုးတၢ်ဖှိၣ် ကဒိးကဒဲတၢ်ဆိၣ်နီၤ, သးလၢတအိၣ်ဒီးသ့ၣ်ညါတၢ်ဘျုးတၢ်ဖှိၣ်ဘၣ်, ဒီးတသ့ၣ်ညါထူသ့ၣ်ညါယွၤဘၣ်. အဝဲသ့ၣ်ကကဲထီၣ်ပှၤလၢအတအိၣ်ဒီးတၢ်သူၣ်ဂ့ၤသးဝါဘၣ်, တသးကညီၤတၢ်ဘၣ်, ကတိၤအၢကတိၤသီပှၤဂၤ, တပၢၤအသးဘၣ်, ဒီးမၤဆူၣ်မၤကိၤအသး, ဒီးသးဟ့တၢ်အဂ့ၤလီၤ. တၢ်လၢအဂ့ၤန့ၣ် သးဟ့ဝဲတအဲၣ်ဝဲဘၣ်. မ့မ့ၢ်လၢတၢ်တဂ့ၤဘၣ်ဒ်န့ၣ်န့ၣ် ဆီၣ်ထွဲဝဲ, နံၤဝဲဒဲစုပှီၢ်ခီၣ်. ဆၢဖိ 4, အဝဲသ့ၣ်ကကူၣ်အၢတၢ်, ကမၤကြီတၢ်, ဒီးကပာ်ကဖၢလၢအသး, ကအဲၣ်တၢ်မုာ်တၢ်လၤဒိၣ်န့ၢ်ဒံးတၢ်အဲၣ်ကစၢ်ယွၤတက့ၢ်လီၤ. အဝဲသ့ၣ်ကဟံးဃာ် ပတၢ်ဘူၣ်တၢ်ဘါအလုၢ်အလၢ်လၢအဖျါလၢခိ, ဘၣ်ဆၣ်ဒီးတတူၢ်လိာ်ဝဲအတၢ်စိကမီၤနီၢ်နီၢ်န့ၣ်ဘၣ်, တတူၢ်လိာ်ယွၤအစိကမီၤနီၢ်နီၢ်န့ၣ်ဘၣ်နီၤ. ဟးဆှဲးပှၤဒ်န့ၣ်အသိးတဖၣ်တက့ၢ်. ဘၣ်မနုၤဃိလၢ မ့ၢ်ကပဖးထီၣ်တထံၣ်တထံၣ်တထံၣ်လၢဟီၣ်ခိၣ်ချၢအံၤန့ၣ် ဖျါကြၢးကနၤလီၤ. ဘၣ်မနုၤဃိတၢ်ဘၣ်ကဲထီၣ်သးကဲကဲလဲၣ်လၢဟီၣ်ခိၣ်ချၢအံၤ, ပှၤဟီၣ်ခိၣ်ဖိ ဘၣ်ကဲထီၣ်သးကဲကဲလဲၣ်. ခီဖျိလၢ ပှၤဟီၣ်ခိၣ်ဖိန့ၣ် လဲၤလၢအကျဲဒၣ်ဝဲလၢ အကဲဝဲဒၣ်ကုၢ်တကလုာ်လၢတသ့ၣ်ညါလိာ်သး, အကဲဝဲဒၣ်ကုၢ်န့ၣ်န့ၣ် အဝဲဒၣ် တမ့ၢ်သိးလဲၤကဲဒၣ်သိးစီၤပၤဂၤန့ၣ် အကုၢ်ကီၢ်လၢန့ၣ် တဘ့ၣ်အကုၢ်ယၤန့ၣ်တမ့ၢ်ဘၣ်. အကဲဒၣ်အ carnal mind, အခိၣ်နူာ်အဖံးအညၣ် အတၢ်နၢ်ပၢၢ်ဒၣ်ဝဲ လၢနီၢ်ခိတၢ်နၢ်ပၢၢ်ဒၣ်ဝဲတပၤအကုၢ်, တၢ်လၢ အအိၣ်မူညီနုၢ်လၢတၢ်လၢအထံၣ်ဝဲအကွၢ်ဝဲဖျါယကန့ၣ်, တၢ်လၢသးလၢနီၢ်သးတပၤအီၤဒီး ပှၤကွၢ်တဖျါအဃိန့ၣ်န့ၣ် ပှၤတကနၣ်ဃုာ်, ပှၤတကနၣ်ဃုာ်ဘၣ်. အဃိန့ၣ် လၢတၢ်ဂ့ၢ်ခါန့ၣ်အဃိန့ၣ် ပှၤကီၢ်ကးထဲလီၤပတဲမုၢ်ကန့ၣ် လၢစ့လၢ ဘၣ်ဃးလၢယၤ တၢ်မုာ်တၢ်လၤ, မ့ၢ်လဲၤဟးလၢန့ၣ်ဒုးမုာ်ရၣ်, မ့ၢ်အီၣ်ဘၣ်တၢ်ခါန့ၣ်ဒုးဘဲရၣ်, ကါ အိၣ်တဂၤ နာ်က့ ကွၢ်ကါခိၣ်ဂ့ၤဒီး ကွၢ်ကါခိၣ်ဂ့ၤဒီး ပှ့ၤပှ့ၤကါခိၣ် အိၣ်လၢဆံးလံ နာ်က့ နီၣ်န့ၢ်လီၤတဘျီတခိၣ်လီၤ. ကွၢ်လၢန့ၣ်ခါဂ့ၤဒိၣ်ထီၣ်ဒံး မ့ၢ်ယၤ ကူကၤ ကွၢ်ဆ့ကူဆ့ကၤ မတၤတၢ်ပီးတၢ်လီ ပှၤကီၢ်ကးထဲလီၤတၢ်ဂ့ၢ်တဒူၣ်အံၤလီၤ. အဝဲအညီနုၢ်ဒီးတၢ်ဂ့ၢ် ဘၣ်ဆၣ်ဒီး လၢနီၢ်သးတပၤနီၤ လၢဘၣ်ထွဲဒီး တၢ်ဒဲးဘး တၢ်တီတၢ်လိၤ တၢ်စံၣ်ညီၣ်မုၢ်နံၤ ပှၤတကီၢ်ကး နီတဂၤဘၣ်နီၤ. ပှၤ focus ဝဲဒၣ်ထဲလီၤလီၤလၢတၢ်လၢပှၤထံၣ် အဃိန့ၣ်န့ၣ် ခီဖျိလၢ ပှၤဟီၣ်ခိၣ်ဖိအိၣ်မူဝဲဒၣ်လၢနီၢ်ခိတပၤ လူၤဘၣ်ဝဲဒၣ်သးလၢနီၢ်ခိတပၤ လဲၤလဲၤလီၤလၢဒ်န့ၣ်န့ၣ် လဲၤလၢကစၢ်ကျဲဒၣ်ဝဲလၢန့ၣ် ကဲထီၣ်ဝဲဒၣ်ကကါအံၤန့ၣ် အဆၢ အတကွီၤလဲၢ်ထီၣ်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 လၢဒုး ကဲထီၣ်ဝဲဒၣ်ပဖးမုၢ်ကၢန့ၣ်န့ၣ် လဲၤတဆီတဆီလၢဒုး အဝဲမတၤလီၤ မ့ၢ်ကပဖးအိၣ်ဒီဒူၣ်မ့ၢ်န့ၣ် တၢ်သးကွံတၢ် တၢ်ပာ်ကဖၢလၢသး တဆူၣ်မိၢ်ပၢ် ကတိၤဒုၣ်ဒွဲၣ်တၢ် တသ့ၣ်ညါတၢ်ဘျုးတၢ်ဖှိၣ်နီၤ. မုၢ်နံၤခံကတၢၢ်န့ၣ် တၢ်ဝဲအံၤနီၤ ဒီးခဲအံၤပအိၣ်မူလၢမုၢ်နံၤခံကတၢၢ်လံနီၤ လၢကၠိကတၢၢ်လံ ဒီးပထံၣ်ဒၣ်ဝဲအံၤန့ၣ် လၢထီၣ်ပှဲၤထီၣ်လံ. ဒီး တၢ်လၢပှၤစိာ်တၢ်သးခုကစီၣ်န့ၣ် အဒုၣ်ဒါ တၢ်လၢအဘၣ်ကွၢ်ဆၢၣ်မဲာ်ဝဲနီၤ ပတတဲလၢဒုၣ်ဒါဘၣ် တၢ်လၢအဘၣ်ကွၢ်ဆၢၣ်မဲာ်ဝဲန့ၣ် အါစုအါဘျီပှၤဆိကမိၣ်လၢ ဘၣ်ကွၢ်ဆၢၣ်မဲာ်ဒ်သိး communist ဒ်သိးမ့ၢ်လဲၤစိာ်တၢ်သးခုကစီၣ်လၢကီၢ်ဒ်သိး ပဟ့ၣ်အဒိလၢတရူးကီၢ် ကီၢ်လၢတမ့ၢ် democracy အကီၢ်ဘၣ်. တၢ်ဒ်န့ၣ်န့ၣ် အကဲဝဲဒၣ် တၢ်ကွၢ်ဆၢၣ်မဲာ်လၢအဒိၣ် ပှၤဆိကမိၣ်လၢမ့ၢ်ဝဲဒၣ်တၢ်ကွၢ်ဆၢၣ်မဲာ်လၢအဒိၣ်ကတၢၢ် မ့တမ့ၢ်ဘၣ်ဒီး တၢ်သိၣ်လိလၢအကမၣ် မ့ၢ်ဝဲဒၣ်တၢ်ကွၢ်ဆၢၣ်မဲာ်လၢအဒိၣ်ကတၢၢ်လၢပှၤဟးစိာ်တၢ်သးခုကစီၣ်အဂီၢ်, ပှၤစိာ်တၢ်သးခုကစီၣ်လၢကဘၣ်လဲၤ နကဘၣ်ကွၢ်ဆၢၣ်မဲာ်ဒၣ်အိၣ်ဒၣ်, နီၢ်ကီၢ်တၢ်ဝဲန့ၣ် တမ့ၢ်နီၣ်ဂံၢ်တၢဘၣ်, တၢ်လၢဘၣ်ကွၢ်ဆၢၣ်မဲာ်ဒိၣ်ကတၢၢ်နီၣ်ဂံၢ်တၢန့ၣ်န့ၣ် အဝဲဒၣ် ကီၤလၤဝါတဲဒၣ် materialism ခီပညီ ပှၤဟီၣ်ခိၣ်ဖိန့ၣ် အသးလၢမဲာ်ချံတပၤ အမဲာ်ချံလၢနီၢ်သးတပၤန့ၣ် တအီၣ်ဘၣ်, တထံၣ်တၢ်ဘၣ်, လၢနီၢ်သးဘၣ်န့ၣ် သးတအီၣ်ထီၣ်ဘၣ်. သးန့ၣ်အိၣ်ဝဲဒၣ်လၢ materialism သးအိၣ်ဝဲဒၣ်တၢ်လၢ five senses တၢ်လၢ ဖီၣ်ဘၣ် ကွၢ်ဖျါထံၣ်နီၤ တၢ်လၢဟီၣ်ခိၣ်ချၢ အဝဲညီနုၢ်ယါန့ၣ်, ဒီးလၢသးန့ၣ်န့ၣ် တအိးထီၣ်ဘၣ်. လၢတၢ်အံၤခါန့ၣ်အဃိန့ၣ် တၢ်လၢပဟဲမၤလိတဟါညါန့ၣ် ပှၤလၢကဟဲဒီး သိၣ်ဃီၣ်ဝဲဒၣ်သးဝဲန့ၣ်လၢ ပှၤဟီၣ်ခိၣ်ဖိအသးလၢ ကအိးထီၣ် ဒီးထံၣ်ဝဲဒၣ်တၢ်လၢ နီၢ်သးတပၤ လၢဘၣ်ဃးဒီး တၢ်ဒဲးဘး တၢ်တီတၢ်လိၤ တၢ်ဂ့ၤတဂ့ၤ တၢ်စံၣ်ညီၣ်မုၢ်နံၤ, ဒီးပှၤလၢကဟဲသိၣ်ဃီၣ် ပှၤလၢကဟဲဒုးပၢၢ်ထီၣ် ဘၣ်မနုၤလဲၣ် ယွၤသးစီဆှံကစၢ်န့ၣ် အ access အိၣ်ဝဲဒၣ်လၢပှၤဟီၣ်ခိၣ်ဖိအသးဒီးအ mind အတၢ်ဆိကမိၣ်ဒီးအသးန့ၣ် ယွၤသးစီဆှံလဲၤနုာ်လီၤန့ၢ် အဃိန့ၣ် ယွၤသးစီဆှံန့ၣ် ကဟဲ convince ဝဲဒၣ်ပှၤဟီၣ်ခိၣ်ဖိအသး ဘၣ်ထွဲဒီးတၢ်ဂ့ၢ်အဝဲ လၢတၢ်ဒဲးဘး တၢ်တီတၢ်လိၤ ဒီးတၢ်စံၣ်ညီၣ် ဘၣ်မနုၤဃိအရ့ဒိၣ်လၢပှၤဘၣ်သ့ၣ်ညါတၢ်ကစီၣ်တနၤညါအံၤလဲၣ်န့ၣ် လၢအကျါတထံၣ်န့ၣ်န့ၣ် နမ့ၢ်လဲၤစိာ်တၢ်သးခုကစီၣ်န့ၣ်န့ၣ် ထီဘိနဘၣ်သ့ၣ်ညါတၢ်ဂ့ၢ်ဝဲအံၤ, နလဲၤတဲဝဲဒၣ် ကစၢ်ယွၤကလုၢ်ကထါလံ တၢ်မၤစၢၤအီၤဒီး နတလဲၤတဂၤဘၣ်, နဘၣ်သ့ၣ်ညါလၢ ပှၤလၢကလဲၤမၤတၢ်လၢပှၤသးပူၤ ဟီဒ်န့ၣ် တမ့ၢ်နၤဘၣ်, မ့ၢ်ဒၣ်ယွၤသးစီဆှံကစၢ်, ဒီးနဘၣ်လဲၤဃုာ်ဒီးယွၤသးစီဆှံတၢ်မၤစၢၤ, နဘၣ်တချုးနလဲၤ နဘၣ်ဃ့ဆိလၢယွၤသးစီဆှံ ကလဲၤတၢ်ဒီးနၤ ဒီးကလဲၤ ကကတီၤပာ်စၢၤပှၤသး လၢကဒိကနၣ်တၢ်ဖိသ့ၣ်တဖၣ် ဒီးက convince ဝဲဒၣ်, ဘၣ်မနုၤဃိလဲၣ်, ပှၤဟီၣ်ခိၣ်ဖိန့ၣ် ညီနုၢ်တလၢလံဒီးတၢ်လၢ materialism တၢ်လၢ တၢ်စုလီၢ်ခီၣ်ခိၣ် တၢ်လၢဘၣ်ဃးလၢဟီၣ်ခိၣ်ချၢ တၢ်လၢထံၣ်တုၤကွၢ်ဖျါဒိၣ်အံၤ လၢနီၢ်ခိတပၤအံၤ ညီနုၢ်တလၢလံအဃိန့ၣ်န့ၣ် နတဲထဲလဲၣ်တဲနာ်က့န့ၣ်န့ၣ် လၢသးတပၤန့ၣ်န့ၣ် မ့ၢ်တအိးထီၣ်ဘၣ်န့ၣ်န့ၣ် အတထံၣ်ဝဲဘၣ်. အဃိန့ၣ် အရ့ဒိၣ်လၢအဝဲဒၣ်ဖဲပလဲၤစိာ်တၢ်သးခုကစီၣ်န့ၣ်န့ၣ် ပဘၣ်သ့ၣ်ညါလၢ တမ့ၢ်လၢပဖျဲး ပသ့ပဘၣ်အဃိဘၣ်. မ့ၢ်ခီဖျိလၢနလဲၤ ဒီးထီဘိန့ၣ် သ့ၣ်ညါလၢ တၢ်မၤနၢၤအိၣ်ဒီးနၤ ခီဖျိလၢတမ့ၢ်နၤ ခီဖျိလၢ ယွၤသးစီဆှံလဲၤဒီးနၤ ဒီးဆီတလဲဝဲဒၣ်ပှၤဒိကနၣ်တၢ်ဖိ မၤဟူးထီၣ်ဝးထီၣ်တၢ်လၢပှၤဒိကနၣ်တၢ်ဖိအသး, တၢ်လၢပှၤစိာ်တၢ်သးခုကစီၣ် ဘၣ်ကွၢ်ဆၢၣ်မဲာ်န့ၣ် ဘၣ်ထွဲတၢ်ဂ့ၢ်တခါအံၤ ဘၣ်ဆၣ်ဒီးသ့ၣ်ညါအီၤလၢနလဲၤန့ၣ်န့ၣ် တလိၣ်ဘၣ်ကိၢ်ဘၣ်ဂီၤဘၣ်, ပာ်နသးမုာ်မုာ် တမ့ၢ်လၢနလဲၤတဂၤဘၣ် ကစၢ်ယွၤလဲၤဒီးနၤ. ယအဲၣ်ဒိးဖးဖဲ 1 ပ့းတရူးခိၣ် 1 ဆၢဖိ 12, 1 ပ့းတရူးခိၣ် 1 ဆၢဖိ 12 န့ၣ်န့ၣ်, ဖဲန့ၣ်အခါန့ၣ် ယကဖးဖဲလီၤအခၢၣ်သးဒီးန့ၣ်လီၤ. တဲဝဲဒ်လဲၣ်, တဲဒၣ်သုနၢ်ဟူခဲအံၤ လၢပှၤစိာ်တၢ်ကစီၣ်တဖၣ်အအိၣ်, လၢအစံၣ်တဲၤတဲလီၤတၢ်သးခုကစီၣ်ခီဖျိသးစီဆှံအစိကမီၤ လၢအဟဲလီၤလၢမူခိၣ်န့ၣ်လီၤ. ပှၤခရံာ်ဖိလၢလံာ်စီဆှံသီတကတြူၢ် ပှၤစိာ်တၢ်သးခုကစီၣ်ဆၢထၢၣ်ဖဲန့ၣ်အခါန့ၣ် အဝဲလဲၤစံၣ်တဲၤတဲလီၤတၢ်သးခုကစီၣ်မတၤလဲၣ်, ခီဖျိမတၤလဲၣ်, ခီဖျိသးစီဆှံအစိကမီၤ. အဝဲတလဲၤဒၣ်ဝဲဒီးတဲလၢကစၢ်ဂံၢ်ဘါဒၣ်ဝဲဘၣ်, ပၣ်ဃုာ်ဒီးယွၤသးစီဆှံအစိကမီၤ. လၢတၢ်ဂ့ၢ်ခါန့ၣ်အဃိန့ၣ် ဖဲလံာ်မၤတၢ်န့ၣ်န့ၣ် ဆၢထၢၣ်ဖဲန့ၣ်အခါန့ၣ် ပအိၣ်အဂၤ 120, ဒီးဖျါလီၤလၢပှၤဂၤလီၤ 120 လီၤ ကတရူးဟီၣ်ခိၣ်ဒီဖျၢၣ်သ့ဒ်လဲၣ်, အဂံၢ်ဘါကအိၣ်မတၤလဲၣ်. ပကတဲမၤလီၤလၢတၢ်အိၣ်ဖှိၣ်ဆံးဆံးဖိတဖျၢၣ်လီၤ မၤမတၤကသ့လဲၣ်မ့ၢ်ယၤနီၤ. နာ်က့ တုၤလၢယွၤသးစီဆှံဟဲ ဒီးအဝဲသ့ၣ်ပှဲၤဒီးယွၤသးစီဆှံလီၤန့ၣ်န့ၣ် စီၤပ့းတရူးဂဲၤဆၢထၢၣ် ဒီးကတိၤကစၢ်ယွၤကလုၢ်တဘျီဃီလီၤ. ကစၢ်ယွၤကလုၢ်မ့ၢ်လဲၤထံၣ်အီၤန့ၣ်န့ၣ် ကစၢ်ယွၤကလုၢ်ကထါ ကစၢ်ယွၤကလုၢ်ဒီးယွၤသးစီဆှံန့ၣ် ထီဘိထီဘိန့ၣ်မၤသကိးတၢ်လီၤ. လၢတ့လီၤမူခိၣ်ဟီၣ်ခိၣ်လံ ကစၢ်ယွၤကလုၢ်လဲၤန့ၣ် ယွၤသးစီဆှံလဲၤ. အဃိန့ၣ် အဃိန့ၣ် စီၤပ့းတရူး တုၤလၢအဝဲသ့ၣ်ပှဲၤဒီးယွၤသးစီဆှံလီၤဒုန့ၣ် တုၤလၢစးထီၣ် ဟီတရါတထံၣ်ဃီန့ၣ် ကတိၤကစၢ်ယွၤကလုၢ်တထံၣ်ဃီန့ၣ်န့ၣ် ကစၢ်ယွၤကလုၢ်ကထါတထံၣ်ဃီန့ၣ်န့ၣ် ပှၤကမျၢၢ်န့ၣ် ကလဲၤကွၢ်ဝဲဖဲ လံာ်မၤတၢ်ခိၣ်2 ဆၢဖိ37တုၤလၢ38 ဒီးအဝဲသ့ၣ်တဖၣ်နၢ်ဟူတၢ်ဒီး အသးဘၣ်ဆဲးတဲဝဲဒၣ် အသးဘၣ်ဆဲးဒီးစံးဘၣ်စီၤပ့းတရူး ဒီးပှၤတၢ်မၢဖိအဂၤတဖၣ်န့ၣ် ပှၤဒီပုၢ်ဝဲၢ်သ့ၣ်ဧၢ, ပကဘၣ်မၤဒ်လဲၣ်. ဒီးစီၤပ့းတရူးစံးဘၣ်အီၤ, သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဒိးဘျၢသုသးတဂၤဒီးတဂၤ, လၢယ့ၣ်ၡူးအမံၤ, လၢတၢ်ပျၢ်တၢ်ဒဲးဘးအဂ့ၢ်တက့ၢ်, ဒီးသုကဒိးန့ၢ်တၢ်ဟ့ၣ်သးစီဆှံလီၤ. တုၤလၢစီၤပ့းတရူး အဝဲနၢ်ဟူစီၤပ့းတရူးကတိၤဝဲဒၣ်ကစၢ်ယွၤကလုၢ်ကထါထံဃီန့ၣ် ပှၤကမျၢၢ်ဒိၣ်န့ၣ် အသးဘၣ်ဆဲးတဲဒၣ်, နဆိကမိၣ်ဝဲဒၣ် အသးဘၣ်ဆဲးန့ၣ်န့ၣ် မတၤမၤဝဲလဲၣ်, ယွၤသးစီဆှံ, ယွၤသးစီဆှံ. ဘၣ်မနုၤအဃိလဲၣ် ယကဖးပျးသုကနၣ်ထံထံဖဲ အ့းဖ့းစူးခိၣ်6 ဆၢဖိ17, အ့းဖ့းစူးခိၣ်6 ဆၢဖိ17န့ၣ် တဲဒၣ်ဒ်လဲၣ်, ဒီးကုးထီၣ်တၢ်အုၣ်က့ၤခီၣ်က့ၤ အခိၣ်ကုာ်သုး, လၢကနၣ်ဖဲမ့ၢ်ထံထံနီၤ, ဒီးဟံးထီၣ်သးအနးတဲဝဲဒၣ်, သးအနးလၢအမ့ၢ်ယွၤကလုၢ်ကထါတက့ၢ်. သးအနး သးဖဲဖဲအံၤန့ၣ် spirit လၢကလီၤဝါကျိာ်န့ၣ် S ဖးဒိၣ်, အဃိန့ၣ် သးဖဲန့ၣ် မ့ၢ်ဒၣ်ယွၤသးစီဆှံ, မ့မ့ၢ်လၢ အဝဲဒၣ် sword သးအနး သးအနး, နးဟီဒုန့ၣ် ကဲဒၣ် sword နးဟီဒုမ့ၢ်မတၤလီၤ လၢအမ့ၢ်ဒၣ်ယွၤကလုၢ်ကထါ, အဃိန့ၣ်န့ၣ် ဖဲ sword နးလၢအမ့ၢ်ဒၣ်ကစၢ်ယွၤကလုၢ်ကထါ, ပမ့ၢ်တဲဂၤတဖျၢၣ်အီၤဒုန့ၣ် ဖဲ နးလၢဟးထီၣ်လၢစီၤပ့းတရူးအကိာ်ပူၤ, တၢ်ကစၢ်ယွၤကလုၢ်ကထါန့ၣ်န့ၣ် အကဲဝဲဒၣ်နး, ကစၢ်ယွၤကလုၢ်ကထါဟးထီၣ်လၢစီၤပ့းတရူးအကိာ်ပူၤ, ပမ့ၢ်တဲဂၤတဖျၢၣ်အီၤဒုန့ၣ်န့ၣ် သးအနး ယွၤအနး, မ့ၢ်ဝဲဒၣ်ယွၤသးစီဆှံအနး ဒီတဘ့ၣ်န့ၣ်န့ၣ် ဟးထီၣ်လၢစီၤပ့းတရူးအကိာ်ပူၤ, တထံၣ်ဃီန့ၣ်န့ၣ် နဆိကမိၣ်ဒ်မတၤလၢ ဝံၢ်ဝီၤဝဲဒၣ်နးတဘ့ၣ်န့ၣ်လၢပှၤသးပူၤလဲၣ်. နၤနၤယၤယၤန့ၣ် ပကတိၤထီၣ်ဝဲဒၣ်ကစၢ်ယွၤကလုၢ်ကထါလံ, ပကတိၤထီၣ်ကစၢ်ယွၤကလုၢ်လံ, ကစၢ်ယွၤကလုၢ်န့ၣ် မ့ၢ်ဝဲဒၣ်နး မ့ၢ်ဝဲဒၣ်နးတဘ့ၣ်န့ၣ်လၢ ကလဲၤဆဲးတၢ်, ကလဲၤဆဲးပှၤသး, ဒီး ဖဲဖဲလံာ်စီဆှံ ဖဲအ့းဖ့းစူးခိၣ်6 ဆၢဖိ17န့ၣ် ကစၢ်ယွၤကလုၢ်ကထါန့ၣ် ဘၣ်တၢ်ကိးစ့ၢ်ကီးလၢသးအနး, ခီပညီယွၤသးစီဆှံအနး, တၢ်ဖးမ့ၢ်ထံထံဒီး သးအနးလၢအမ့ၢ်ယွၤကလုၢ်ကထါ အဃိန့ၣ် ဖဲစီၤပ့းတရူးကတိၤထီၣ်ကစၢ်ယွၤကလုၢ်ကထါထံဃီန့ၣ် တဲလၢဂၤတဖျၢၣ်န့ၣ်န့ၣ် နးတဘ့ၣ်န့ၣ်လဲၤလံ, ကစၢ်ယွၤနးတဘ့ၣ်န့ၣ်လဲၤလံ, တုၤလၢလဲၤလံထံဃီန့ၣ်န့ၣ် ပှၤလၢကဝံၢ်ဝဲဒၣ်နးနီၤ နကွၢ်ယစုခဲန့ၣ် ဝံၢ်ဝံၢ်ဝီၤဖဲပှၤသးဖဲဖဲန့ၣ်န့ၣ် ပှၤလၢကမၤဝံၤဝဲန့ၣ် မ့ၢ်ဝဲဒၣ်ယွၤသးစီဆှံ ကစၢ် လၢတၢ်အံၤခါန့ၣ်အဃိန့ၣ် လံာ်စီဆှံကိးဝဲဒၣ်လၢသးအနး, တၢ်ဘၣ်ထွဲဃုာ်အိၣ်န့ၣ်, တုၤလၢ ယွၤသး နဲနမၤနမူဒါလံ နလဲၤစိာ်သးကစီၣ် နကတိၤကစၢ်ယွၤကလုၢ်ကထါလံ, ကစၢ်ယွၤကလုၢ်ကထါဒ်မ့ၢ်ဝဲဒၣ်နး, အန့ၣ်လၢ နးဘ့ၣ်န့ၣ်လဲၤလံ, လၢ ယွၤသးစီဆှံ မၤဝံၤဝဲ ဝံၢ်ဝဲဒၣ်နးဘ့ၣ်န့ၣ်လၢပှၤသး, အဃိန့ၣ်ပှၤသးဘၣ်ဆဲး, အဃိန့ၣ်ဖဲအံၤတဲဝဲဒၣ် ဖဲ လံာ်မၤတၢ်ခိၣ်2 ဆၢဖိ37တုၤလၢ, sorry, ဆၢဖိ37နီၤ, မၤတၢ်ခိၣ်2 ဆၢဖိ37န့ၣ်, ဒီးအဝဲသ့ၣ်တဖၣ်နၢ်ဟူတၢ်ဒီး နၢ်ဟူတၢ်လၢစီၤပ့းတရူးနီၤ, စီၤပ့းတရူးဟီတရၢ ကတိၤတၢ်သးခုကစီၣ်လၢန့ၣ် အသးဘၣ်ဆဲးတဲဒၣ် ဒီးစံးဘၣ်စီၤပ့းတရူး, သးဘၣ်ဆဲး သးဘၣ်ဒိ သးအိးထီၣ် မ့ၢ်ဒီးယမၤကမၣ်ဘၣ်တၢ်, ယကဘၣ်ပီၢ်ယၢ်လီၤယသး, လၢမုၢ်ကပဖးန့ၣ် ပတဲဒၣ်ယွၤသးစီဆှံကသိၣ်ဃီၣ်ဟီၣ်ခိၣ်လၢတၢ်ဒဲးဘးအဂ့ၢ် တၢ်တီတၢ်လိၤအဂ့ၢ်ဒီးတၢ်စံၣ်ညီၣ်အဂ့ၢ်န့ၣ် အမၤသး အပၣ်ဃုာ်စ့ၢ်ကီးဒီးတၢ်ဂ့ၢ် လၢပတဲတနၤယဲအံၤ, အပၣ်ဃုာ်စ့ၢ်ကီး ကဲအံၤ, အဃိန့ၣ် ထီဘိန့ၣ် နဘၣ်သ့ၣ်ညါလၢ နတဘၣ်လဲၤဝဲဒၣ်ထဲလီၤနကစၢ်ဂံၢ်ဘါဘၣ်, ကဘၣ်ပာ်ဒီးယွၤသးစီဆှံ, ဒီးကစၢ်ယွၤန့ၣ် ထီဘိန့ၣ် အသူဝဲဒၣ်အကလုၢ်ကထါ လၢပှၤကတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်, ပှၤကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ကစၢ်ယွၤသူဝဲဒၣ်အကလုၢ်ကထါ ဒီးယွၤသးစီဆှံမၤတၢ်တပူၤဃီ, တမ့ၢ်ဝဲဒၣ်တၢ်လီၤလးတၢ်ဝံတၢ်ကတိၤမတၤဘၣ်. ဘၣ်ဆၣ်ဒီးကစၢ်ယွၤ မၢပလဲၤမၤတၢ်လီၤလးစ့ၢ်ကီး ဒီးဝံတၢ်ကတိၤမတၤအိၣ်စ့ၢ်ကီး, တၢ်လီၤလးမ့ၢ်ဂ့ၤ, ဝံတၢ်ကတိၤမ့ၢ်ဂ့ၤ, တၢ်သ့ၣ်တဖၣ်အံၤန့ၣ် မ့ၢ်စ့ၢ်ကီးတၢ်လီၣ်ဖျါထီၣ်ကစၢ်ယွၤအစိကမီၤ, ဒီးမ့ၢ်စ့ၢ်ကီးတၢ်လၢကဟ့ၣ်ပှၤ attention, ကအိးထီၣ်ပှၤသးအံၤ, အိးထီၣ်ပှၤသးတၢ်ထံၣ်တၢ်လီၤလးန့ၣ်ဧါ, ထံၣ်တၢ်လီၤလးလၢဒုး အဝဲဒၣ် ခီပညီအံၤ ခီပညီသးအိးထီၣ်အဲၣ်ဒိးလဲၤ န့ၢ်ဘၣ် attention ထံၣ်ဧါ, မ့ၢ်ထံၣ်တၢ်လီၤလးဘၣ်လၢဒုး ပှၤတန့ၢ်ဘၣ်မ့ၢ်ဧါ, တုၤလၢထံၣ်တၢ်လီၤလးလၢဒုးသးအိးထီၣ်လံန့ၣ်ဘျီဒုးန့ၣ်, တုၤလၢသးဖျၢၣ်န့ၣ်မ့ၢ်အိးထီၣ်လံဘျီဒုးန့ၣ် အဝဲသးတဖျၢၣ်န့ၣ် ready လၢကတူၢ်လိာ်ဝဲဒၣ် ကစၢ်ယွၤကလုၢ်လံ, ကစၢ်ယွၤကလုၢ်ကထါလၢမ့ၢ်ဒၣ်တၢ်မ့ၢ်တၢ်တီလံ. အဃိန့ၣ် ထီဘိထီဘိန့ၣ် အက့ၤကတၢၢ်ဝဲဒၣ်လၢ ကစၢ်ယွၤကလုၢ်ကထါကဘၣ်ပာ်, ကစၢ်ယွၤကလုၢ် ဒီးယွၤသးစီဆှံ, ကစၢ်ယွၤကလုၢ်လၢမ့ၢ် ကလုၢ်ကထါလၢမ့ၢ်ဒၣ်နး, ဒီးယွၤသးစီဆှံလၢကလဲၤသိၣ်ဃီၣ်ဝဲဒၣ်ပှၤသး, တၢ်ကစၢ်ယွၤကလုၢ်ကထါလၢဟးထီၣ်လၢနကိာ်ပူၤ လဲၤလံ, လၢမ့ၢ်ဝဲဒၣ်နးတဘ့ၣ်န့ၣ်လဲၤလံ, လဲၤလံလၢဒုးန့ၣ် နးတဘ့ၣ်န့ၣ်ကဝံၢ်ဝ့ၤဝီၤတၢ်လၢပှၤသးပူၤက အန့ၣ်န့ၣ် ယွၤသးစီဆှံမၤဝဲ, ပမ့ၢ်တဲလၢဂၤဖျၢၣ်လၢယွၤသးစီဆှံ သိၣ်ဃီၣ်က့ၤဝဲဒၣ်ပှၤသး, အဃိန့ၣ်န့ၣ် နလဲၤစိာ်တၢ်သးခုကစီၣ် နဟီတရါ နဟ့ၣ်တၢ်ကစီၣ်မတၤန့ၣ်န့ၣ် တၢ်မ့ၢ်တၢ်တီဝဲအံၤန့ၣ် ကဘၣ်အိၣ်လၢနပူၤ, တမ့ၢ်လၢ နတဲတဲတဲဝံၤတၢ်မံၤတဲမုာ်ပှၤနၢ်တဲ နံၤတၢ်တဲညၣ်အုၣ်ထံပိာ်ဖီဝါသန့သၣ်ယကန့ၣ်တမ့ၢ်ဘၣ်. တၢ်ဝဲန့ၣ်တမ့ၢ်တၢ်ဟဲမၤလီၤနံၤ, တကဲဝဲဒၣ်တၢ်လီၤနံၤအဆိဘၣ်, တကဲဝဲဒၣ်တၢ်လိာ်ခိၣ်လိာ်ကွဲအလီၢ်ဘၣ်. အကဲဝဲဒၣ် ပကတဲလဲၣ်, မ့ၢ်တဲမ့ၢ်ဆိကမိၣ်ကျိာ် ပကတဲလၢတၢ်သံတၢ်မူနီၤ, ကဲဝဲဒၣ်တၢ်ဂ့ၢ်လၢ serious, ဒီးတၢ်မ့ၢ်တၢ်တီကဘၣ်အိၣ်လၢပပူၤပလဲၤ, ဒီးသ့ၣ်ညါလီၤနသးလၢ နတလဲၤတၢ်တဂၤဘၣ်, နလဲၤတၢ်ဒီး ယွၤသးစီဆှံကစၢ်, ယွၤသးစီဆှံမၤစၢၤနၤ လၢနတၢ်လဲၤစိာ်တၢ်သးခုကစီၣ်တဘျီလၢ်လၢ်, လၢနတၢ်ဟ့ၣ်တၢ်ကစီၣ်တဘျီလၢ်လၢ်, အဝဲယွၤသးစီဆှံကလဲၤသိၣ်ဃီၣ်ဝဲဒၣ်ပှၤသး ကဆီတလဲဝဲဒၣ်ပှၤသး, တမ့ၢ်ထဲနၤတဂၤဘၣ်. အဃိန့ၣ်န့ၣ် တၢ်မ့ၢ်တၢ်တီဟဲအံၤ တုၤလၢယသ့ၣ်ညါလၢ အဟ့ၣ်ယၤ confidence, ဟ့ၣ်ယၤတၢ်သူၣ်ဂၢၢ်သးဂၢၢ် တၢ်အိၣ်ဘှံး, လီၤသိးယတူၢ်ဘၣ်လၢတၢ်အိၣ်ဘှံးလၢကစၢ်ယွၤအပူၤ, လၢယမ့ၢ်ဘၣ်လဲၤတၢ်လီၢ်တတီၤတီၤမ့ၢ်ဂ့ၤ, ယမ့ၢ်ဘၣ်ဟ့ၣ်လီၤတၢ်ကစီၣ်ခဲခဲအံၤမ့ၢ်ဂ့ၤ, အဝဲ ယသးမုာ်, တၢ်ကိၢ်တၢ်ဂီၤတဘၣ်ယၤနီတမံၤဘၣ်. ဘၣ်မနုၤအဃိလဲၣ်, ယသ့ၣ်ညါလၢ ပှၤလၢအကလဲၤကတီၤဝဲဒၣ်ပှၤသးန့ၣ် မ့ၢ်ဒၣ်ယွၤသးစီဆှံကစၢ်, ယတမၤလၢယဂံၢ်ယဘါဘၣ်, ဒီးကစၢ်ယွၤအိၣ်ဒီးယၤ, ယွၤသးစီဆှံကစၢ်အိၣ်ဒီးယၤ ဒီးအိၣ်ဒီးပှၤဒိကနၣ်တၢ်ဖိ, အဃိန့ၣ်န့ၣ် အဝဲဒၣ် အတုၤလၢအမူလၢပပူၤလံလၢဒုး ပလဲၤစိာ်တၢ်သးခုကစီၣ်ဖဲဖဲလဲၣ်န့ၣ် ပတဘၣ်ကိၢ်ဘၣ်ဂီၤဘၣ်, ပအိၣ်ဘှံးလၢကစၢ်ယွၤအပူၤန့ၣ်လီၤ, ပပာ်သးမုာ်မုာ်န့ၣ်လီၤ. ဒီးလၢလီၢ်ခံကတၢၢ်န့ၣ် ယအဲၣ်ဒိးပာ်ထီၣ်လံာ်စီဆှံခံတီၤ, ခံဆၢ. တၢတီၤန့ၣ် ဖဲလံာ်မးသဲခိၣ် 12 ဆၢဖိ 30, မးသဲခိၣ် 12 ဆၢဖိ 30, ပှၤတဂၤလၢ်လၢ်လၢအအိၣ်ဒီးယၤ, sorry, ပှၤတဂၤလၢ်လၢ်လၢအတအိၣ်ဒီးယၤဘၣ်န့ၣ် မ့ၢ်ပှၤလၢအထီဒါယၤလီၤ. ပှၤလၢအတမၤစၢၤယၤလၢတၢ်ထၢဖှိၣ်က့ၤတၢ်အပူၤန့ၣ် မ့ၢ်ပှၤလၢအမၤလီၤပြံလီၤပြါတၢ်လီၤ. ဘၣ်ဆၣ်ဒီး လၢခံကတၢၢ်န့ၣ်န့ၣ် ကစၢ်ယွၤန့ၣ်ဟ့ၣ်ဝဲဒၣ်ပှၤဟီၣ်ခိၣ်ဖိကိးဂၤဒဲး တၢ်ဃုထၢလီၤ, free will နီၤ, ဃုထၢန့ၣ်အိၣ် ကစၢ်ယွၤတမၤဆိၣ်ဘၣ်ဘၣ်. အဃိန့ၣ် ပှၤလၢ နီၤ ဘၣ်သ့ၣ်သ့ၣ်တူၢ်ဘၣ်လၢသးဘၣ်ဆဲးန့ၣ်အိၣ်လံ, နီၤ ယွၤသးစီဆှံသိၣ်ဃီၣ်လၢသးပူၤ, နီၤ ပလၢၢ်ဘၣ်လံ နၢ်ဟူလံလၢသးတဖၣ်န့ၣ်, နာ်က့ဟီဒီး ဃုထၢဒံးလီၤလၢတၢ်မုာ်တၢ်လၤ, ဃုထၢဒံးလီၤလၢ ညီ မၤကိၢ်ဒံးသးလီၤ ဘၣ်သ့ၣ်သ့ၣ်ကအိၣ်ဘၣ်ဖုးနီၤ. ဘၣ်ဆၣ်ဒီးဖဲအံၤ ကစၢ်ယ့ၣ်ၡူးခရံာ် ဟ့ၣ်ဝဲတၢ်ဃုထၢ ဖဲလံာ်မးသဲ အခိၣ် 12 အဆၢဖိ 30 န့ၣ်နီၤ, ပှၤတဂၤလၢ်လၢ်လၢအတအိၣ်ဒီးယၤဘၣ်န့ၣ် မ့ၢ်ပှၤလၢအထီဒါယၤလီၤ. အဃိန့ၣ် နကဘၣ်ဃုထၢ, နကအိၣ်ဒီးကစၢ်ယ့ၣ်ၡူးခရံာ်, နမ့ၢ်တအိၣ်ကစၢ်ယ့ၣ်ၡူးခရံာ်ဘၣ်ဒီး နထီဒါကစၢ်ယ့ၣ်ၡူးခရံာ်လီၤ. နကဘၣ်ဃုထၢ, ဒီးဖဲလံာ်မးသဲ အခိၣ် 10 အဆၢဖိ 34 တုၤလၢ 35 န့ၣ် တဘၣ်ဆိကမိၣ်လၢယဟဲစိာ်တၢ်ဃူတၢ်ဖိးဆူဟီၣ်ခိၣ်ချၢတဂ့ၤ. ကစၢ်ယ့ၣ်ၡူးခရံာ်တဲဝဲဒၣ်, ယတဟဲစိာ်တၢ်ဃူတၢ်ဖိးဘၣ်, မ့ၢ်ယဟဲစိာ်နးတဘ့ၣ် တဲဝဲဒၣ်. နးတဘ့ၣ်ဖဲအံၤဒ်န့ၣ်န့ၣ် တမ့ၢ်နးလၢ ဒီနီၢ်ကီၢ်ကီၢ်လၢဟးလူၤကျီပှၤညီကဲန့ၣ် တမ့ၢ်ဘၣ်. နးတဘ့ၣ်ဖဲန့ၣ် မ့ၢ်ဝဲဒၣ်ကစၢ်ယွၤကလုၢ်ကထါ, လၢမ့ၢ်ဒၣ်ကစၢ်ယွၤကလုၢ်, ကစၢ်ယွၤကလုၢ်န့ၣ် မ့ၢ်ဝဲဒၣ်နးထီဘိလီၤ. ယဟဲယဲဒ်သိးဖိခွါတဖၣ်ကထီဒါပၢ်တဖၣ်, ဖိမုၣ်တဖၣ်ကထီဒါမိၢ်တဖၣ်, ဒဲးတဖၣ်ကထီဒါမံၤပှၢ်ဖိမုၣ်တဖၣ်. လံာ်စီဆှံတီၤ ယကတဲနၢ်ပၢၢ်ဂ့ၤထီၣ် နာ်တချုးယတဲ ယကဖးဒီးလၢ Mason နီၤ, ကဲပှၤကညီလံာ်စီဆှံအိၣ်ဝဲဒၣ် two version နီၤ, လၢ Mason ဟီဒ်န့ၣ် နမ့ၢ်ဖးလၢလံာ်စီဆှံ လၢပကၠီညီနုၢ်လၢညါတဘ့ၣ်န့ၣ် ကကျိးထံဝဲဒၣ်ကဲကဲအံၤ, မးသဲခိၣ် 10 ဆၢဖိ 34 န့ၣ် တုၤလၢ 35, သုတဆိကမိၣ်လၢယဟဲမၢလီၤတၢ်ဃူတၢ်ဖိးလၢဟီၣ်ခိၣ်ချၢအံၤတဂ့ၤ. တမ့ၢ်ဘၣ်ယဟဲမၢလီၤတၢ်ဃူတၢ်ဖိးဘၣ်, မ့ၢ်နးတဘ့ၣ်လီၤ. အဂ့ၢ်ဒ်အံၤ, ယဟဲမၤလီၤမုၢ်လီၤဖးပှၤတဂၤဒီးအပၢ်, ဒီးဖိမုၣ်ဒီးအမိၢ်, ဒီးဒဲးဒီးအမံၤပှၢ်ပိာ်မုၣ်လီၤ. လံာ်စီဆှံတဆၢအံၤန့ၣ် အဝဲဒၣ်မ့တမ့ၢ်လၢ ယိၤဟၣ်သးစီဆှံ တၢ်ဒုးနၢ်ပၢၢ်ပှၤ မ့တမ့ၢ်လၢကစၢ်ယွၤဖှူဘၣ်အခ့အပှၤလၢသိၣ်လိလံာ်စီဆှံန့ၣ် ဟဲခီဖျိလၢယိၤဟၣ်သးစီဆှံတၢ်မၤစၢၤ Revelation န့ၣ် ပှၤကကျိးထံဝဲကမၣ်ဒီဒူၣ်, ပှၤကွၢ်အံၤ ကဒီးလဲၣ်ဒီး ကစၢ်ယ့ၣ်ၡူးခရံာ်တဟဲကၠီၤလီၤတၢ်ဃူတၢ်ဖိးဒီး ကဟဲမၤလီၤဖးဒီး ပှၤဟံၣ်ဖိဃီဖိ ဒီးကဟဲကၠီၤဒီးလၢနးတဘ့ၣ်ဒီးမၢပှၤကျီဒုးလိာ်သးဝဲ မ့ၢ်ယၤ အနီၢ်ကီၢ်န့ၣ် အကဲကဲအံၤ ပဖးမုၢ်ကန့ၣ် လံာ်မးသဲအခိၣ် 12 န့ၣ် ကစၢ်ယ့ၣ်ၡူးခရံာ်တဲလံ ပကဘၣ်ဃုထၢလီၤ. ဃုထၢဒီးအိၣ်ဒီးကစၢ်ယ့ၣ်ၡူးခရံာ် မ့ၢ်ဘၣ်ဒီး ထီဒါကစၢ်ယ့ၣ်ၡူးခရံာ်လီၤ. ဘျီခဲခဲန့ၣ် ကစၢ်ယ့ၣ်ၡူးခရံာ်တဲဒၣ် ယဟဲလၢဟီၣ်ခိၣ်ချၢအံၤန့ၣ် ယဟဲစိာ်ဝဲဒၣ်နးတဘ့ၣ်, နးတဘ့ၣ်ဟီဒုးမ့ၢ်ဒၣ်ကစၢ်ယွၤကလုၢ်ကထါ, နးတဘ့ၣ်န့ၣ်တုၤလၢဟဲလံဘျီဒုန့ၣ်န့ၣ် လၢမ့ၢ်ဒၣ်ကစၢ်ယွၤကလုၢ်ကထါ ကစၢ်ယွၤကလုၢ်ဟဲလံဘျီန့ၣ် အိၣ်အံၤလၢပှၤတဂၤဂၤဘၣ်ဃုထၢဝဲဒၣ်ဝဲလီၤ. တဘျီတခီၣ် လၢဟံၣ်ဖိဃီဖိပူၤဒီတဖျၢၣ်န့ၣ် နာ်က့န့ၣ်န့ၣ် ပှၤလၢဃုထၢလၢခရံာ်အိၣ်တပၤ, ပှၤလၢဃုထၢလၢထီဒါ, မ့ၢ်တဃုထၢခရံာ်ဒီးထီဒါလီၤ. အဃိန့ၣ်န့ၣ် တၢ်အဝဲဒၣ် နးတဘ့ၣ်ဟဲလံ ခီပညီကစၢ်ယွၤကလုၢ်, ကစၢ်ယ့ၣ်ၡူးခရံာ်ဒၣ်ယဟဲကၠီၤနးတဘ့ၣ် ခီပညီယဟဲကၠီၤဝဲဒၣ်ကစၢ်ယွၤကလုၢ်ဝံၤလံ. ခဲခဲဘျီဒုန့ၣ်န့ၣ် အိၣ်လီၤလၢပှၤကဘၣ်ဃုထၢလီၤ. ပှၤလၢဃုထၢလၢအိၣ်ဒီးကစၢ်ယ့ၣ်ၡူးခရံာ် မ့ၢ်ဃုထၢအိၣ်ကစၢ်ယ့ၣ်ၡူးခရံာ်ဒီးထီဒါဒီးကစၢ်ယ့ၣ်ၡူးခရံာ်လီၤ. ဘျီဒုဒီး လၢဟံၣ်ဖိဃီဖိတနီၤအကျါအီၤဒုဒီး ကဃုထၢတနီၤ, တဃုထၢတနီၤ. ကစၢ်ယွၤကလုၢ်ကထါလၢမ့ၢ်နးန့ၣ် ဟဲလံ နာ်က့တူၢ်လိာ်တနီၤ တတူၢ်လိာ်တနီၤ, လၢဒုးတၢ်လီၤမုၢ်လီၤဖးအိၣ်ထီၣ်ဝဲဒၣ်ဖဲဖဲန့ၣ်ဝဲန့ၣ် တၢ်အကဘၣ်ခွဲးဝဲတၢ် နမ့ၢ် ပှၤလၢမ့ၢ်ဃုထၢကစၢ်ယ့ၣ်ၡူးခရံာ်ဖးဒီးအိၣ်ဒီးကစၢ်ယ့ၣ်ၡူးခရံာ်, ပှၤလၢတဃုထၢအိၣ်ကစၢ်ယ့ၣ်ၡူးခရံာ်ဖးဒီးထီဒါဒီးကစၢ်ယ့ၣ်ၡူးခရံာ် အန့ၣ်လၢဒုး နတအိၣ်တဖုဃီလၢၤဘၣ်, တၢ်ခွဲးသးလီၤ. တၢ်ခွဲးသးလီၤ. လၢနီၢ်ခိတပၤဒုးဖျါလီၤဝဲလၢ အိၣ်တပူၤဃီမ့ၢ်န့ၣ် အိၣ်မ့ၢ်ဒၢးတဖျၢၣ်ဃီ လဲၤအီၣ်မ့ၢ်မ့ၤထီၣ်ဒၢးမတၤ ဘၣ်ဆၣ်ဒီး ဘီမုၢ်လၢနီၢ်သးတပၤအီၤဒုန့ၣ်န့ၣ် တၢ်ခွဲးသးလံ, နတအိၣ်တပၤဃီဘၣ်. ပှၤလၢ ကစၢ်ယ့ၣ်ၡူးခရံာ် ယဟဲကၠီၤနးတဘ့ၣ်လၢမ့ၢ်ကစၢ်ယွၤကလုၢ်ကထါဒီး ဟဲကၠီၤကစၢ်ယွၤကလုၢ်ကထါလံ. နာ်က့အီၤဒု နးတဘ့ၣ်အံၤန့ၣ်န့ၣ် တမ့ၢ်ထဲအမၤဃူမၤဖိးတၢ်နာ်က့ အကမၤလီၤဖးဒၣ်ယဲ ဒီးအမ့ၢ်ကဲဃဲ, တမ့ၢ်လၢကစၢ်ယွၤအဲၣ်ဒိးဟဲမၤလီၤဖးပှၤဟီၣ်ခိၣ်ဖိနာ်က့ ပှၤဟီၣ်ခိၣ်ဖိဃုထၢဝဲဒၣ်လၢတူၢ်လိာ် ကစၢ်ယွၤကလုၢ်ကထါတနီၤ, ဒီးတတူၢ်လိာ်ကစၢ်ယွၤကလုၢ်ကထါတနီၤ, တူၢ်လိာ်ကစၢ်ယ့ၣ်ၡူးခရံာ်တနီၤ, ဒီးတတူၢ်လိာ်ကစၢ်ယ့ၣ်ၡူးခရံာ်တနီၤ, မ့ၢ်တတူၢ်လိာ်ဘၣ်ဒီးထီဒါကစၢ်ယ့ၣ်ၡူးခရံာ်အဃိန့ၣ်န့ၣ်, အဝဲဒၣ် အဟဲခွဲ, နးတဘ့ၣ်န့ၣ် ဟဲခွဲက့ၤတၢ်စ့ၢ်ကီး, အခီပညီယန့ၣ်, အဃိန့ၣ်န့ၣ် လီၢ်ခံတၢၢ်န့ၣ်န့ၣ် အဝဲဒၣ်အဲၣ်ဒိးပာ်တီၢ်ဝဲဒၣ်လၢ ပှၤတဂၤလၢ်လၢ်လၢ အတအိၣ်ဒီးယၤဘၣ်န့ၣ် မ့ၢ်ပှၤလၢအထီဒါယၤလီၤ. ကစၢ်ယ့ၣ်ၡူးခရံာ် ဟ့ၣ်ပှၤတၢ်ဃုထၢ, အဃိန့ၣ် နး တနံၤညါအံၤန့ၣ် ပမၤလိဘၣ်ဃးဒီးနး ဘၣ်ဃးဒီး ယွၤသးစီဆှံအနး လံာ်စီဆှံကိးဝဲဒ်န့ၣ်စ့ၢ်ကီး သးအနး လၢလံာ်အ့းဖ့းစူးခိၣ် 6 ဆၢဖိ 17, ဒီးတၢ်ဂ့ၢ်ခိၣ်တီလၢပတဲနံၤညါလၢဘၣ်ဃးဒီး ယွၤသးစီဆှံ ကသိၣ်ဃီၣ်ဝဲဒၣ်ပှၤဟီၣ်ခိၣ်ဖိ, ကသိၣ်ဃီၣ်ဒၣ်ဟီၣ်ခိၣ်န့ၣ်န့ၣ် အခီပညီကၢ်ဒီးလဲၣ်န့ၣ် ပဟဲတဲနၢ်ပၢၢ်အါထီၣ်တဒိၣ်တဆံး ဘၣ်ထွဲဒီးတၢ်ဂ့ၢ်တခါအံၤ, ဘၣ်ထွဲဒီးတၢ်ဒဲးဘးအဂ့ၢ်, တၢ်တီတၢ်လိၤအဂ့ၢ်, တၢ်စံၣ်ညီၣ်အဂ့ၢ်, ဒီးမုၢ်တနံၤန့ၣ် ကစၢ်ယွၤပာ်ဂၢၢ်ပာ်ကျၢၤဝဲဒၣ် မုၢ်နံၤ တၢ်စံၣ်ညီၣ်မုၢ်နံၤအဝဲန့ၣ်ဝံၤလံ, ပှၤစံၣ်တပူၤနီတဂၤလၢၤဘၣ်. အဃိန့ၣ် မၤကိးသးလၢတဂ့ၤ, ဒီးဃုထၢလၢတၢ်မူထူယိာ်, ဃုထၢလၢကစၢ်ယ့ၣ်ၡူးခရံာ်အအိၣ်တပၤ, ဃုထၢလၢကစၢ်ယွၤအတၢ်ဟ့ၣ်, အိၣ်လီၤပဘၣ်တူၢ်လိာ်အတၢ်ဟ့ၣ်လီၤ. ပတဘၣ်ဂ့ၢ်လိာ်အတၢ်ဟ့ၣ်ဘၣ်. ကစၢ်ယွၤတၢ်ဟ့ၣ်လၢမ့ၢ်ဝဲဒၣ် ဖိခွါကစၢ်ယ့ၣ်ၡူးခရံာ် ဟဲတူၢ်တၢ်ကမၣ်လၢပလီၢ်, တလိၣ်လၢပဘၣ်လဲၤတူၢ်လၢၤဘၣ်. ပှၤတနီၤဒ်ဂ့ၢ်လိာ်ဒံးလီၤ, သးအဲၣ်ဒိးလဲၤတူၢ်လၢသးကစၢ်လီၤ. ကစၢ်ယွၤဟဲတူၢ်န့ၢ်နၤဝံၤလံ, သးအဲၣ်ဒိးလဲၤတူၢ်လၢသးကစၢ်, သးတလီၤကီကစၢ်ယွၤဟဲတူၢ်န့ၢ်ဘၣ်လၢဒီး ဘၣ်လဲၤတူၢ်လၢကစၢ်မ့ၢ်ယၤနီၤ. ဒီးကစၢ်ယ့ၣ်ၡူးခရံာ်န့ၣ်န့ၣ် မ့ၢ်စ့ၢ်ကီး ကစၢ်ယ့ၣ်ၡူးခရံာ်ဒီးအကလုၢ်န့ၣ်န့ၣ် ပကတဲလၢတမံၤဃီသ့စ့ၢ်ကီးလီၤ. ပအဲၣ်ကစၢ်ယ့ၣ်ၡူးခရံာ်ထဲထဲလဲၣ်န့ၣ် နထိၣ်အီၤသ့စ့ၢ်ကီးလၢနအဲၣ်ကစၢ်ယ့ၣ်ၡူးခရံာ်အကလုၢ်ထဲထဲလဲၣ်. ဒီးကစၢ်ယ့ၣ်ၡူးခရံာ်တဲ ယဟဲကၠီၤနးတဘ့ၣ်, နးအီၤဒ်မ့ၢ်ဒၣ်ကစၢ်ယွၤကလုၢ်. အဃိန့ၣ် နဃုထၢလၢ နကအိၣ်ဖဲလဲၣ်တပၤလဲၣ်. ကစၢ်ယွၤကလုၢ်ဟဲလံလီၤန့ၣ် ပှၤတူၢ်လိာ်အိၣ်တနီၤ တတူၢ်လိာ်တနီၤလၢတၢ်ခွဲးသးအိၣ်လံ. အဃိန့ၣ် နဃုထၢဖဲလဲၣ်တပၤလဲၣ်. နဃုထၢလၢကစၢ်ယ့ၣ်ၡူးခရံာ်အိၣ်ပၤ, မ့ၢ်နဃုထၢလၢထီဒါကစၢ်ယ့ၣ်ၡူးခရံာ်တပၤ. တၢ်လၢပမၤလိတနံၤညါအံၤ အိၣ်ဝဲဒၣ်ပှဲၤပှဲၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ် ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.